ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါအီးကထိဘၢၣ်ထီၣ် 20 သီ 2023 ဒီးပကမၤလိသကိးဝံဟိၤၡ့ အဆၢဒိၣ် 8 အဆၢဖိ 1 ပၢၢ်လၢ 14 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နထွဲကွၢ်ထွဲပှၤ နပၢနဆှၢပှၤ နဆိၣ်ဂ့ၤပှၤ လၢနံၣ်ဧိၤလါဧိၤဒီးတၢ်လဲၤခီဖျိတၢ်အိၣ်သးအကလုာ်ကလုာ်မျိုးမျိုး, တၢ်ဒုးတၢ်ယၤ သီၣ်သထြုး လီၤမုၢ်လီၤပီၢ် ဟးဂူာ်ဟးဂီၤဒိၣ်ဒိၣ်အါ ပှၤကလုာ်တဖၣ်ထီဒါလိာ်အသး, ဒ်လဲၣ်ဒ်လဲၣ်ကစၢ်ဧၢ, နကွၢ်ပှၤနဆှၢပှၤနဆိၣ်ဂ့ၤပှၤဒ်ဒီး တၢ်ဘျုးလီၤ. ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဂ့ၤန့ၣ် နတလဲၤသဒၣ်ပှၤဘၣ်. နအိၣ်ဒီးပပှၤဂီၢ်မုၢ် နအိၣ်ဒီးပထံပကီၢ်, နအိၣ်ဒီးပထံဖိကီၢ်ဖိသ့ၣ်တဖၣ်, ဒီးနလဲၤတၢ်ဒီးပှၤ နဆိၣ်ဂ့ၤပှၤဒီးပစံးဘျုးနၤလီၤ. ဒီးကတီၢ်နၣ်ရံၣ်အံၤန့ၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါလီၤ. ကစၢ်ယွၤကအိၣ်ဒီးပှၤတက့ၢ်. ခွဲးသိၣ်ခွဲးပျီပသး လုၢ်လီၤကစၢ်သးမုၢ်စီဆှံ ပျၢ်လၢ်ကွံာ်ပတၢ်ဂံၢ်စၢ်ဘါစၢ် ပတၢ်တနုာ် တနုာ်ပၢၢ်နၢ်ဘှါတတုၤဒီးထီၣ်ဘးသ့ၣ်တဖၣ် ကစၢ်ကမၤဟးဂီၤကစၢ်လုၢ်လီၤန့ၣ် တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါအသီပဃ့သးနၤ ပစံးဘျုးက့ၤနၤခဲလၢာ် ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ဟိၤၡ့အဆၢဒိၣ် 8 အဆၢဖိ 1 ပၢၢ်လၢ 14 န့ၣ်လီၤ. အဝဲခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ် စံးဝဲတဘီလီၤ. ယွၤစံၣ်ညီၣ်ဃာ်ကီၢ်အံၣ်စရ့လး လၢအဘါထီၣ်တၢ်ဂီၤတၢ်ဖီၣ်အဃိအံၤန့ၣ်လီၤ. ကစၢ်ယွၤစံၣ်ညီၣ်အံၣ်စရ့လး မ့ၢ်လၢအဝဲသ့ၣ်တဖၣ်န့ၣ် ပိာ်ထွဲပှၤကလုာ်ဂၤသ့ၣ်တဖၣ်အခံ ဒီးဘါထီၣ်တၢ်ဂီၤတၢ်ဖီၣ်အဃိအံၤန့ၣ်လီၤ. ဒီးလၢ Word Biblical Study အီၤန့ၣ်န့ၣ် အဝဲ Douglas Stuart အီၤန့ၣ်န့ၣ် အဝဲဒၣ်ပာ်လီၤတၢ်ဂ့ၢ် တၢ်ဂ့ၢ်မိၢ်ပှၢ်န့ၣ် Israel reap the storms of the sin အဝဲပှၤအံၣ်စရ့လးဖိန့ၣ် ကူးက့ၤဝဲဒၣ် အခီပညီန့ၣ် တၢ်ဒဲးဘးအကလံၤမုၢ် အသူအသးယဲလီၤ. အဝဲ တၢ်ဒဲးဘးအကလံၤမုၢ်အသူအသးဒ်ဒီး အိၣ်ဒီးတၢ်ကီတၢ်ခဲလီၤ. အဝဲအံၣ်စရ့လး ဘၣ်ကူးက့ၤဝဲတၢ်ဝဲန့ၣ်လီၤ. ဒီးနီၤဖးလီၤဝဲတၢတမံၤန့ၣ် နီၤဖးဃုမံၤညါ, တၢတမံၤန့ၣ် predictions of punishment for Israel, covenant transgression and rejections of Yahweh မ့ၢ်လၢအဝဲသ့ၣ်တဖၣ်န့ၣ် မၤဟးဂီၤအတၢ်အၢၣ်လီၤဒီး အဝဲသ့ၣ်တဖၣ်န့ၣ် သမၢဝဲဒၣ် အကစၢ်ယွၤအဃိသတးန့ၣ် ကစၢ်ယွၤကစံၣ်ညီၣ်အဝဲသ့ၣ်တဖၣ်လီၤ. ဒီးခံခါတခါန့ၣ် တဲဒၣ်လၢ condemnation of political intrigue and religious idolatry အခီပညီန့ၣ် ထံဂ့ၢ်ကီၢ်ဂ့ၢ်တတီတလိၤဒီး တၢ်ဘူၣ်တၢ်ဘါအတၢ်ဘါထီၣ်တၢ်ဂီၤတၢ်ဖီၣ်အဃိန့ၣ်ဒီး ကစၢ်ယွၤကမၤဟးဂီၤကွံာ်အီၤန့ၣ်လီၤ. သၢခါတခါန့ၣ် an agriculture futility curse and its implications of Israel အခီပညီန့ၣ် အဝဲသ့ၣ်တဖၣ်န့ၣ် သူၣ်တၢ်ဖျးတၢ်ဆၢမီၤန့ၣ် တမၤန့ၢ်တၢ်ဘၣ်လၢမ့ၢ်လၢမနုၤ ဘၣ်တၢ်ဆိၣ်အၢအဃိသတး အဝဲန့ၣ် သၢဘီတဘီ လွံၢ်ခါတခါန့ၣ် descriptions of Israel plight internationally အခီပညီန့ၣ် တၢ်ပာ်ဖျါလၢအဘၣ်ဃးဒီးပှၤအံၣ်စရ့လးဖိ အတၢ်ဘၣ်ပျံၤဘၣ်ဖုး ဃ့ၢ်မှံဟးဖျိး လၢထံဂၤကီၢ်ဂၤသ့ၣ်တဖၣ် ဒီးသၢခါတခါန့ၣ် condemnation of Israel corrupt cult ပှၤအံၣ်စရ့လးဖိသ့ၣ်တဖၣ်န့ၣ် မၤအိၣ်ထီၣ်ဝဲအတၢ်ဘူၣ်တၢ်ဘါဒၣ်ဝဲ cult န့ၣ်န့ၣ် အဝဲတမ့ၢ်တၢ်ဘါအမိၢ်ပှၢ်ယဲ, မ့ၢ်ဒၣ်တၢ်ဘါလၢပှၤမၤအိၣ်ထီၣ်တဂၤတဂၤဒ်န့ၣ်စ့ၢ်နီၤ, အဝဲကစၢ်ယွၤစံၣ်ညီၣ်အဝဲသ့ၣ်တဖၣ်လီၤ. ဒီးအဆၢဖိ 11 ပလၢ 13, ဒီးဃုခါတခါန့ၣ် futility of defense against destructions by fire အဝဲန့ၣ်န့ၣ် တၢ်ဟးဂီၤ အဝဲသ့ၣ်တဖၣ်န့ၣ် ဒ်သိးတၢ်သုတဟးဂီၤအဂီၢ်န့ၣ် အဝဲသ့ၣ်တဖၣ်ဒီဒၣ်ဝဲဘၣ်ဆၣ်က့န့ၣ်ဒီး တၢ်ဟးဂီၤကဟဲတုၤအိၣ်အဝဲသ့ၣ်တဖၣ်အံၤန့ၣ်လီၤ. ပဝဲလၢပမၤလိသကိးန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဝဲဒၣ် ပာ်ထီၣ်ဘါထီၣ်တမ့ၢ်ယွၤ, အခီပညီန့ၣ် ပာ်ထီၣ်ဝဲဒၣ် ဘါထီၣ်ဝဲဒၣ်တၢ်လၢတမ့ၢ်ယွၤအံၤန့ၣ်လီၤ. တစိၢ်ကိၢ်ဂီၤဟးဂီၤနၤ, ဝဲတစိၢ်ဖိဒီးတၢ်ကိၢ်တၢ်ဂီၤကဘၣ်ဒီး နကဟးဂီၤကွံာ်ဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ် အဆၢဒိၣ် 8 အဆၢဖိ 4 စံးဝဲဒၣ်, ပာ်ထီၣ်လံစီၤပၤဘၣ်ဆၣ်ဒီးတမ့ၢ်ဘၣ်လၢယၤဘၣ်, ပာ်ထီၣ်လံပဒိၣ်ဖးဒိၣ်ဘၣ်ဆၣ်ဒီး ယတသ့ၣ်ညါဘၣ်အီၤဘၣ်, တ့တၢ်ဂီၤတဖၣ်လၢအစ့ဒီးအထူ, ဒ်သိးအကဘၣ်တၢ်ဒိးတူၢ်ကွံာ်အီၤလီၤ. အခီပညီ တ့တၢ်ဂီၤယဲန့ၣ် အဝဲပာ်ထီၣ်ဝဲလၢစီၤပၤလီၤ, လၢအစ့ဒီးလၢအထူန့ၣ်, တ့တၢ်ဂီၤတၢ်ဖီၣ် ဘၣ်ဆၣ်က့အတၢ်ဂီၤတၢ်ဖီၣ်ယဲန့ၣ်အိၣ်ဒၣ် ကဘၣ်တၢ်မၤဟးဂီၤလီၤ. ပာ်ထီၣ်ကစၢ်ယွၤ, ကစၢ်ယွၤတသ့ၣ်ညါ, ပာ်ထီၣ်အစီၤပၤ အဝဲကစၢ်ယွၤတသ့ၣ်ညါဘၣ်. အဝဲန့ၣ်မ့ၢ်တၢ်ကလုၢ်ထူတၢတဘီလီၤ. တၢ်ကလုၢ်ထူခံဘီတဘီန့ၣ်, ဒီးမ့ၢ်ငါတၢ်လၢပှၤကလုာ်တဖၣ်အကျါဘၣ်ဆၣ်ဒီး ခဲကနံၣ်အံၤကထၢဖှိၣ်အီၤလီၤ. အဝဲသ့ၣ်န့ၣ် ပာ်ဂံၢ်ပာ်ဘါလၢပှၤကလုာ်တဖၣ်ဒီး ဒိးလဲပှၤကလုာ်တဖၣ် ဘၣ်ဆၣ်က့န့ၣ်ဒီး ကစၢ်ယွၤကမၤဟးဂီၤ, ဒီးတစိၢ်ဖိန့ၣ် ကဘၣ်တၢ်ကိၢ်တၢ်ဂီၤလၢ ပဒိၣ်ဖးဒိၣ်အစီၤပၤဃ့သွဲအဃိလီၤ. အခီပညီ နမ့ၢ်ငါပှၤမ့ၢ် နမ့ၢ်ဒိးလဲပှၤမ့ၢ်ဒီး နဘၣ်ဟ့ၣ်အဘူးအလဲဒီးနဘၣ်ဟ့ၣ် အခီပညီန့ၣ် စ့သွဲသ့ၣ်တဖၣ်အံၤန့ၣ်လီၤ. ဒီးကဟးဂီၤဒီး ကဘၣ်တၢ်ကိၢ်တၢ်ဂီၤလၢတၢ်အံၤအဃိန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် နပာ်ထီၣ်တၢ်မနုၤတဖၣ်လၢနတၢ်အိၣ်မူအံၤန့ၣ်လဲၣ်. နတၢ်အိၣ်မူအပူၤန့ၣ် နပာ်ထီၣ်တၢ်မနုၤလဲၣ်. ပာ်ထီၣ်စီၤပၤလီၤ. ပာ်ထီၣ်ကစၢ်ယွၤလီၤ. ဘၣ်ဆၣ်တမ့ၢ်စီၤပၤ တမ့ၢ်ကစၢ်ယွၤ, ပာ်ထီၣ်ထူဧိၤစ့ဧိၤ, တၢ်လုၢ်ဒိၣ်ပှ့ၤဒိၣ်, ဒီးတ့တၢ်ဂီၤတၢ်ဖီၣ် တၢ်ဝဲတမ့ၢ်ကစၢ်ယွၤ, ပာ်ထီၣ်ကလုာ်ဂၤသ့ၣ်တဖၣ်လၢအမဲာ်ညါ ဒ်သိးကမၤစၢၤ ဘၣ်ဆၣ်က့ကလုာ်ဂၤသ့ၣ်တဖၣ်န့ၣ် ကဲထီၣ်က့ၤ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဟးဂူာ်ဟးဂီၤလၢအဂီၢ်အံၤန့ၣ်လီၤ. ပှၤအံၣ်စရ့လးဖိအဂီၢ်လီၤ. အဃိသတးတၢ်ကတိၤလၢညါန့ၣ် ပပာ်ထီၣ်မနုၤတမံၤ လၢပမဲာ်ညါလဲၣ်. တၢ်လၢအကအိၣ်ဝဲလီၤထူလီၤယိာ် အိၣ်ဒီးအစိကမီၤ အိၣ်ဒီးအလၤကပီၤ အိၣ်ဒီးအဘျုးအဖှိၣ် အိၣ်ဒီးတၢ်ဆိၣ်ဂ့ၤဆိၣ်ဝါ ကအိၣ်ဒီးတၢ်သးခု တၢ်သူၣ်မံသးမုာ်လၢပတၢ်အိၣ်မူအပူၤအဂီၢ်န့ၣ် အဝဲပဘၣ်ပာ်ထီၣ်ကစၢ်ယွၤ ဒီးကစၢ်ယွၤအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် ရ့လးညိကွံာ်ကိးထီၣ်ယွၤ, တၢ်လၢပှၤအံၣ်စရ့လးဖိန့ၣ် ညိကွံာ်ကစၢ်ယွၤ ဒီးတကိးထီၣ်ကစၢ်ယွၤလၢၤဘၣ်. ဒုၣ်ဒါကြီကြးထီဒါနၤ, တၢ်လၢဒုၣ်ဒါန့ၣ် ကဟဲယူၤဝ့ၤဝီၤလၢနအိၣ်ဒီးက sweep down အခီပညီန့ၣ် ဒုၣ်ဒါန့ၣ် ကထိၣ်လီၤအသးဆူနအိၣ်ဒီး ကယူၢ်လီၤအသးဆူနအိၣ်ဒီးကထီဒါနၤအံၤန့ၣ်လီၤ. အဝဲမ့ၢ်ဖဲဆၢဖိ 1 ပလၢ 3 လီၤ. ပာ်ကွဲၤလၢနထးခိၣ်တက့ၢ်. အခီပညီ ကွဲၤနကဘၣ်အူထီၣ်တၢ်, နကဘၣ်ဘိး တမ့ၢ်လၢတၢ်သးခုအဂီၢ်ဘၣ်, ဒီးတၢ်ကဟ့ၣ်ပလီၢ်အဂီၢ်န့ၣ်လီၤ. ပာ်ကွဲၤလၢနထးခိၣ်တက့ၢ်. ဒ်လံာ်ကြီကြးအသိး ဟဲဝဲထီဒါယွၤအပှၤဟံၣ်ဖိလီၤ. အဂ့ၢ်ဒ်အံၤ, မၤဟးဂီၤတၢ်အၢၣ်လီၤအီလီၤ. ပှၤအံၣ်စရ့လးဖိစဲန့ၣ် မၤဟးဂီၤတၢ်အၢၣ်လီၤအီလီၤဒီးအဒုၣ်ဒါသ့ၣ်တဖၣ်န့ၣ် ကဟဲထီဒါအီၤဒ်လံာ်ကြီကြးအသိးလီၤ. ဒီးလုၢ်သ့ၣ်ခါပတာ်ယတၢ်သိၣ်တၢ်သီလီၤ. မၤဟးဂီၤတၢ်အၢၣ်လီၤအီလီၤ, လုၢ်သ့ၣ်ခါပတာ်ကစၢ်ယွၤအတၢ်သိၣ်တၢ်သီအဃိသတးန့ၣ်ဒီး အဝဲလံာ်ကြီကြး ပှၤကလုာ်တဖၣ်န့ၣ် ကဟဲထီဒါယွၤအပှၤဟံၣ်ဖိလီၤ. အံၣ်စရ့လးတကိးဘၣ်ယၤ, ယကစၢ်ဧၢ, ယသ့ၣ်ညါနၤလီၤ. တကိးဘၣ်ဝဲဘၣ်, ဒီးအံၣ်စရ့လးညိကွံာ်လံအတၢ်ဂ့ၤလီၤ. တၢ်အဒုၣ်အဒါကလူၤအီၤလီၤ. အဃိသတးနဘၣ်ပာ်ကွဲၤ, နဘၣ်အိၣ်ဒီးတၢ်ပာ်သူၣ်ပာ်သး တဘိယူၢ်ဃီ မ့ၢ်လၢနဒုၣ်နဒါန့ၣ် ကလူၤနၤ ဒ်လံာ်ကြီကြးအသိးအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. ဒီးတၢ်မၤလိခံမံၤတမံၤန့ၣ် ပဒိၣ်စီၤပၤထူစ့ဂီၤ, အဝဲသ့ၣ်ပာ်ထီၣ်ဝဲဒၣ်ပဒိၣ်ပပၢ်, ပာ်ထီၣ်ဝဲဒၣ်စီၤလိၤစီၤပၤ, ဒီးအဝဲသ့ၣ်တဖၣ်န့ၣ် တ့ဝဲဒၣ်တၢ်ဂီၤတၢ်ဖီၣ်လၢအထူစ့ဂီၤလီၤ. တမ့ၢ်ယွၤမၤကလဲၤအီၤ, ပဒိၣ်စီၤပၤထူစ့ဂီၤ, ထူစ့န့ၣ် တ့တၢ်ဂီၤတၢ်ဖီၣ်, တမ့ၢ်ယွၤမၤကလဲၤအီၤအံၤန့ၣ်လီၤ. တမ့ၢ်ကစၢ်ယွၤဘၣ်, ဒီးကစၢ်ယွၤကမၤလီၤကလဲၤကွံာ်အီၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 4 ပတုၤလၢ 6 လီၤ. ပာ်ထီၣ်လံစီၤပၤဘၣ်ဆၣ်ဒီးတမ့ၢ်ဘၣ်လၢယၤဘၣ်, ပာ်ထီၣ်လံပဒိၣ်ဖးဒိၣ်ဘၣ်ဆၣ်ဒီးယတသ့ၣ်ညါဘၣ်အီၤဘၣ်. တ့တၢ်ဂီၤတဖၣ်လၢအစ့ဒီးအထူ ဒ်သိးအကဘၣ်တၢ်ဒီၣ်တဲာ်ကွံာ် အီၤလီၤ. ၡၤမရံဧၢ, အဝဲဒၣ်ညိကွံာ်ဂီၤဖံးဖိတဒုန့ၣ်လံ. ယသးကဲထီၣ်ဘၣ်အီၤလီၤ. အဝဲသ့ၣ်စီဆှံတသ့ဘၣ်ဆံးအံၤလဲၣ်. အဂ့ၢ်ဒ်အံၤ, ဟဲလၢအံၣ်စရ့လးလီၤ. ပှၤမၤတၢ်သ့ဖိမၤဝဲ, ဒီးတမ့ၢ်ဘၣ်ကစၢ်ဘၣ်. မ့ၢ်ၡၤမရံအဂီၤဖံးဖိ ကဘၣ်တၢ်မၤကၢ်လီၤကလဲအီၤလီၤ. အခီပညီန့ၣ် အဝဲသ့ၣ်တ့ဝဲဒၣ်တၢ်ဂီၤတၢ်ဖီၣ်လၢကဘူၣ်ထီၣ်ဘါထီၣ်ဝဲ, အဃိသတးန့ၣ်ဒီး ကစၢ်ယွၤကမၤကၢ်ဒီး ကစၢ်ယွၤကမၤလီၤကလဲကွံာ်အီၤအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဘုဘိသပၢၤကသ့ၣ်ယီၤ, အဝဲသ့ၣ်သူၣ်ဘုဘၣ်ဆၣ်က့ တကူးဘၣ် ဘၣ်ဆၣ်ဘုဘိယဲန့ၣ် ကမဲထီၣ်ဒီး ဒီးအဝဲသ့ၣ်ဘၣ်ကမၤအသးဒ်ကသ့ၣ်ယီၤအသိး တစိၢ်ဖိဘၣ် တစိၢ်ဖိဘၣ်ကိၢ်ဘၣ်ဂီၤ, အိၣ်ဒီးတစိၢ်ဖိဒီးအဝဲသ့ၣ်တဖၣ်န့ၣ် ကဘၣ်တၢ်ကိၢ်တၢ်ဂီၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 7 ပၢၢ်လၢ 10 လီၤ. မ့ၢ်ဖှံကလံၤဒီးကကူးကလံၤသဝံးလီၤ. အဝဲန့ၣ်ကိးလၢ strong wind လီၤ. ကကူးကလံၤသဝံး ဘုအဘိတဖၣ် ဘုအဘိတန့ၢ်ဘၣ်, တၢ်မဲထီၣ်န့ၣ်တသၣ်ထီၣ်ဘၣ်, ချံအသၣ်ဘၣ်မ့ၢ်သၣ်ထီၣ်ဝဲဘၣ်ဆၣ်ဒီး ပှၤတခီဘီဖိကယူၢ်လီၤကွံာ်အီၤလီၤ. အဃိသတးန့ၣ်ဒီး အဝဲသ့ၣ်တဖၣ်န့ၣ် ကဘၣ်မ့ၢ်သၣ်ထီၣ်ဒၣ်လဲာ် ကဘၣ်တၢ်ယူၢ်လီၤကွံာ်ပှၤတခီဘီဖိလီၤ. အဆၢဖိ 8 တၢ်ယူၢ်လီၤကွံာ်အံၣ်စရ့လးလီၤ. ခဲကနံၣ်အံၤ အိၣ်ဝဲလၢပှၤကလုာ်တဖၣ်အကျါဒ်သပၢၤလၢအတဘၣ်တၢ်အသးအသိးန့ၣ်လီၤ. အခီပညီ သပၢၤန့ၣ် နကဘၣ်တ့ၢ်နီၣ်တၢ်, ဘၣ်ဆၣ်မတၤမးတသးလီတသူၣ်အိၣ်သးအိၣ် သပၢၤလၢအတဂ့ၤအဘၣ်အၢတလီၤသူၣ်လီၤသး အဃိသတးန့ၣ်ဒီး မ့ၢ်သပၢၤလၢအတဘၣ်တၢ်အသးလီၤ. ဒီးသပၢၤလၢအတဘၣ်ဘၣ်တၢ်အသးဘၣ်အသိးန့ၣ်လီၤ. အဂ့ၢ်ဒ်အံၤ, လဲၤဝဲဆူအၤၡူၢ်အပူၤ ဒ်ကသ့ၣ်ယီၤအိၣ်တဒုဃီအသိးန့ၣ်လီၤ. အခီပညီ လဲၤဃ့တၢ်မၤစၢၤ, လဲၤဝဲဒၣ် အခီပညီန့ၣ်န့ၣ် သူၣ်ဃၢသးဃၢဒ်န့ၣ်စ့ၢ်နီၤ. အ့ဖြဲၣ်န့ၣ် ဟ့ၣ်တၢ်အဲၣ်အဘူးအလဲလီၤ. အခီပညီန့ၣ်န့ၣ် အဝဲသ့ၣ်သန့ၤအသးလၢအ့ဖြဲၣ်, အ့ဖြဲၣ်အံၤန့ၣ်န့ၣ် ဘၣ်ဟ့ၣ်ဝဲဒၣ် အခီပညီ အတၢ်သန့ၤအသးအလီၢ်အဘူးအလဲလီၤ. ဒီးမ့ၢ်ငါတၢ်လၢပှၤကလုာ်တဖၣ်အကျါဘၣ်ဆၣ်ဒီး ခဲကနံၣ်အံၤဆၢဖှိၣ်အီၤလီၤ. ဒီးတစိၢ်ဖိန့ၣ် ကဘၣ်တၢ်ကိၢ်တၢ်ဂီၤလၢပဒိၣ်ဖးဒိၣ်အစီၤပၤဃ့သွဲအဃိန့ၣ်လီၤ. အဃိသတး နကဘၣ်ဟ့ၣ်တၢ်ဘူးတၢ်လဲ, နကဘၣ်ဟ့ၣ်တၢ်ဃ့သွဲ လၢနလဲၤသန့ၤနသးလၢပှၤကလုာ်ဂၤတဖၣ်ဒီး အဝဲန့ၣ် ကကဲထီၣ်တၢ်ကီတၢ်ခဲတၢ်ကိၢ်တၢ်ဂီၤဒီးတစိၢ်ဖိအတီၢ်ပူၤန့ၣ် ဘၣ်မနုၤ ကဘၣ်တၢ်ကိၢ်တၢ်ဂီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤန့ၣ်န့ၣ် သးပ့ၤနီၣ်ပှၤယွၤတ့လီၤ. သးပ့ၤနီၣ်ဝဲဒၣ်ပှၤလၢ ကစၢ်ယွၤ လၢအမ့ၢ်ဝဲဒၣ်ကစၢ်ယွၤလၢအတ့လီၤတၢ်လီၤ. တ့ထီၣ်တၢ်ဂီၤမ့ၢ်အီၣ်အီၤ, ကစၢ်ယွၤန့ၣ်သးပ့ၤနီၣ်ဝဲဒၣ်, ဒီးတ့ထီၣ်ဝဲဒၣ်တၢ်ဂီၤတၢ်ဖီၣ်ဒီးတၢ်ဂီၤတၢ်ဖီၣ်လၢအတ့ထီၣ်ဝဲန့ၣ် မ့ၢ်အူကအီၣ်ကွံာ်အီၤန့ၣ်လီၤ. အခီပညီ ကဟးဂီၤကွံာ်ဝဲလီၤ. အဆၢဖိ 11 ပလၢ 14 လီၤ. မ့ၢ်အ့ဖြဲၣ်မၤအါထီၣ်အတၢ်လုၢ်လီၢ် လၢတၢ်ဒဲးဘးအဂီၢ်ဒီးတၢ်လုၢ်လီၢ်န့ၣ် ကဲထီၣ်တၢ်ဒဲးဘးလၢအဂီၢ်လီၤ. နမၤအါထီၣ်တၢ်လုၢ်လီၢ်, တၢ်လုၢ်လီၢ်လၢနမၤအါထီၣ်တမ့ၢ်တၢ်ဆိၣ်ဂ့ၤလၢနဂီၢ်ဘၣ်, မ့ၢ်ဒၣ်တၢ်ဒဲးဘးလၢအ့ဖြဲၣ်အဂီၢ်လီၤ. ယကွဲးန့ၢ်အီၤလၢတၢ်သိၣ်တၢ်သီအကလးဘၣ်ဆၣ်ဒီး ပာ်ဝဲဒ်ပှၤတခီဘီမုၢ်ဖိအတၢ်အသိးန့ၣ်လီၤ. အဃိသတးန့ၣ် လံာ်စီဆှံ အတၢ်ကွဲးစဲန့ၣ် ကစၢ်ယွၤကွဲးန့ၢ်ပှၤအိၣ်အဘီလၢအကလးအကလး, အဝဲပပာ်အီၤဒ်ပှၤတခီဘီမုၢ်ဖိအသိးန့ၣ်လီၤ. အဝဲ ကစၢ်ယွၤတဲဘၣ် အ့ဖြဲၣ်လီၤ, အံၣ်စရ့လး တၢ်လၢတၢ်လုၢ်လၢပှၤမၤဘူၣ်ယၤန့ၣ် ပှၤလုၢ်တၢ်, ပှၤလုၢ်တၢ်ညၣ်ဒီးအီၣ်ဝဲလီၤ. ယွၤတတူၢ်လိာ်ဝဲဘၣ်. ခဲကနံၣ်အံၤ ကသ့ၣ်နီၣ်ထီၣ်က့ၤအတၢ်အၢဒီးကအိၣ်သကိးတၢ်ဒဲးဘးလီၤက့ၤကဒါက့ၤဆူအဲၤကူပတူးအပူၤလီၤ. အခီပညီန့ၣ်န့ၣ် ဘၤဘူလိၣ်အီၤန့ၣ် မၤနၢၤဝဲဒၣ်အၤၡူၢ် ဒီးဖဲန့ၣ်အခါန့ၣ်န့ၣ် ပှၤတနီၤနီၤန့ၣ် ဃ့ၢ်ယၤဆူအဲၤကူပတူးညါပူၤ, ဒ်န့ၣ်စးဝဲန့ၣ်အိၣ်ဝဲဒၣ်. အဂ့ၢ်ဒ်အံၤ, အံၣ်စရ့လးသးပ့ၤနီၣ်ပှၤလၢအတ့လီၤတဂၤ, ဒီးမၤထီၣ်တၢ်ဂီၤအဟံၣ်တဖၣ်, ဒီးယူဒၤမၤအါထီၣ်ဝ့ၢ်အိၣ်ဒီးအခိၣ်ဒူလီၤ. မၤသးဒ်န့ၣ်ဒီး ယကမၢလီၤမ့ၣ်အူလၢအဝ့ၢ်တဖၣ်အပူၤ, ဒီးကအီၣ်ကွံာ်အနုာ်စီၤတဖၣ်လီၤ. အဃိသတးန့ၣ်န့ၣ်ဒီး မၤအါထီၣ်တၢ်ဂီၤတၢ်ဖီၣ်, မၤအါထီၣ်ဝ့ၢ်, မၤကျၢၤထီၣ်ဝ့ၢ်, ဒီးတသန့ၤအသးလၢကစၢ်ယွၤန့ၣ် အဝဲကထုးတၢ်ဆူ တၢ်ဟးဂူာ်ဟးဂီၤခဲလၢာ်ခဲဆ့န့ၣ်လီၤ. နအိၣ်တပူၤဂ့ၤတပူၤဂ့ၤ, အခီပညီန့ၣ်န့ၣ် ဘၤဘူလိၣ်အီၤန့ၣ် နအိၣ်ဒီးတညီ, ဘၤဘူလိၣ်နၢၤ အၤၡူၢ်ဒၣ်လဲာ်, နကအိၣ်လၢအၤၡူၢ်ပူၤစ့ၢ်ကီး နကအိၣ်ဘၣ်, နဃ့ၢ်ဆူအဲၤကူပတူးစး, အဲၤကူပတူးစးတညီ, အဃိသတး နအိၣ်ဖဲလဲၣ်ဖဲလဲၣ်ဂ့ၤန့ၣ်န့ၣ် အဝဲတၢ်ပူၤဖျဲးန့ၣ် အိၣ်ဒၣ်လၢဒၣ်ကစၢ်ယွၤစုပူၤလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, မုၢ်မဆါတနံၤအံၤ အိၣ်ထဲတၢ်အၢတၢ်သီ တၢ်ကီတၢ်ခဲ တၢ်တမံၤတံာ်တာ် တၢ်သအုၣ်သပှီၤသ့ၣ်တဖၣ်လီၤ. ထံဂၤကီၢ်ဂၤစ့ၢ်ကီး တမ့ၢ်တၢ်မုာ်လၢပဂီၢ်ဘၣ်, ထံလီၢ်ကီၢ်ပူၤစ့ၢ်ကီး တမ့ၢ်တၢ်မုာ်လၢပဂီၢ်ဘၣ်, ထံဆၢကီၢ်ဆၢစ့ၢ်ကီး တၢ်ဒုးတၢ်ယၤ တၢ်စုကဝဲၤ ဒီးတၢ်ကရၢကရိ ဒီးတၢ်ပာ်ထီၣ်ထီအသး တၢ်သိၣ်တၢ်သီသ့ၣ်တဖၣ် တမ့ၢ်တၢ်မုာ်လၢပဂီၢ်ဘၣ်. လၢတၢ်အံၤအဃိ ပကွၢ်ထီၣ်တၢ်ဆူကစၢ်အအိၣ်လီၤ. ပှၤလၢကမၤစၢၤပှၤန့ၣ်မ့ၢ်ဒၣ်နၤလီၤ. ပကပာ်ထီၣ်ယွၤ, ပကပာ်ထီၣ်ပစီၤပၤ, ဒီးပကပာ်ထီၣ်ပတၢ်အဲၣ်တၢ်ကွံတၢ်ဃူတၢ်ဖိး ပတၢ်သန့ၤအသးအလီၢ်လၢကစၢ်ယွၤအပူၤ လၢလၢာ်ဆ့ဆ့ကသ့ဒၣ်ဝဲ ဒီးကစၢ်ယွၤကစိာ်ခီပှၤ လၢဟီၣ်ခိၣ်အတၢ်ကီတၢ်ခဲတၢ်အၢတၢ်သီအမုၢ်နံၤတဖၣ်ဒီး ပကတုၤဃီၤဆူကီၢ်လၢအပှဲၤဒီးတၢ်မၤနၢၤ တၢ်သူၣ်ခုသးခု သူၣ်ဖှံသးညီလၢယွၤအဘီအမုၢ်အဂီၢ်ထံးမဲာ်ညါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယသးယသုတ